ဒီပုၢ်ဒီဝဲၢ်တံၤသကိး ပှၤကွၢ်အံၤတၢ်ကစီၣ်သ့ၣ်တဖၣ် အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါ လၢတၢ်တဂီၤညါအံၤန့ၣ်လီၤ. တၢ်ကစီၣ်ခံခါတခါအံၤန့ၣ် အဝဲအံၤဘၣ်ထွဲဘၣ်ဃးလိာ်သးဒီး Iran ဒီးအံၣ်စရ့လး ကီၢ်ခံဘ့ၣ်န့ၣ် တၢ်ဖ့ၣ်ဆၢဒ်သိးဒီးပသ့ၣ်ညါအသိးလီၤ. အသုဝဲသ့ၣ်တဖၣ်န့ၣ် ငဲငါငဲငါလိာ်သးဖးယံာ်လံ ဒီးဖဲပသ့ၣ်ညါဖဲအပူၤကွံာ်န့ၣ်ဒီး အံၣ်စရ့လးလဲၤခးသံဝဲဒၣ် Iran အသုးခိၣ်သုးနၢ်သ့ၣ်တဖၣ် လၢအအိၣ်ဝဲဒၣ်လၢ Syria ကီၢ်သ့ၣ်တဖၣ်ဖဲန့ၣ်န့ၣ်ဒီး ပှၤသံနွံဂၤ ဒီးအသုးခိၣ်ဖးဒိၣ်သံဝဲဒၣ်ခံဂၤ ခီဖျိလၢတၢ်ဂ့ၢ်တခါဒီး ပှၤ Iran အကီၢ်ခိၣ်ကတၢၢ်ထီၣ်ရး သးအံၤန့ၢ်ထီၣ်တၢ်ရးလီၤ. အပတီၢ်တုၤလၢတဲဝဲဒၣ်သးကဃုတၢ်သွံၣ်လၢအံၣ်စရ့လး အခိၣ်သၣ်ဃံလိာ်နီၢ်ဆိ အဃိသတးဒီးန့ၣ်ဒီး အဝဲဒၣ်ပကတဲတ့ၢ်မးလၢအထံဖိကီၢ်ဖိသနာ်က့ ပှၢ်ဆီၣ်ထွဲအီၤလဲၣ်ကိးက့ၤလီၤ ဆဲးတခီ ဆဲးတခီ တဲဝဲ နအူကလံၤလဲၤလူၤဖဲန့ၣ်လီၤ ခးတခီ တဲဝဲဒၣ်ကန့ၣ် အဃိသတးဒီးန့ၣ်ဒီး ခီဖျိလၢယဆိကမိၣ်သး အထံဖိကီၢ်ဖိတနီၤဒီး မၢန့ၢ်ဆီၣ်ခံအီၤက့အဃိန့ၣ်ဒီး ဘၣ်ဒီး ကဘၣ်လီၣ်ဖျါထီၣ်အကံၣ်တစဲးဖိ ကဘၣ်ပာ်ဖျါထီၣ်အတၢ်စိတၢ်ကမီၤတစဲးဖိ အဃိသတးဒီးန့ၣ် တဂီၤညါအံၤတၢ်ကစီၣ်န့ၣ် ဟံးန့ၢ်ဝဲဒၣ်လၢ Thairath Online အဝဲကွဲးလီၤဝဲဒၣ်တၢ်ကစီၣ်တခါအံၤ ခိၣ်တီတဲဝဲဒၣ်လၢ อิหร่านยิงโดรนกว่า 100 ลำ โจมตีตอบโต้อิสราเอล တဲဝဲဒၣ်လၢ Iran န့ၣ် ခးဃီၤဝဲဒၣ် သူဝဲဒၣ် drone, drone လၢပကတဲတ့ၢ်မးအယူၤတဟဲက့ၤလၢၤဘၣ်ဒူၣ်န့ၣ် drone လဲၤတူၢ်သံဒူၣ်န့ၣ် လဲၤဘျီဒီးလဲၤတ့ၢ်လိာ်သးဖဲန့ၣ်ဒီး အိၣ်တ့ၢ်လိာ်ဖဲန့ၣ်လီၤ. ပိၢ်ဖးထီၣ်ဖဲန့ၣ်ဒီး ဟးဂီၤလိာ်ဖဲန့ၣ်လီၤ. သူဝဲဒၣ် drone ဒ်န့ၣ်န့ၣ် အဘ့ၣ်လၢကယၤညါ တြီဆၢ အဝဲမၤကၣ်ကဒါက့ၤဝဲအံၣ်စရ့လးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 14 4 2024 ဖဲဂီၤခီ 7 နၣ်ရံၣ် 32 ပနံးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်အခိၣ်တီဖီလာ်တဲဝဲဒၣ်လၢ Iran အံၣ်စလါအတၢ်ဒီသဒၢသုးန့ၣ်ဒီး သူဝဲဒၣ် drone ဒီးကျိချံပှၤသၣ်သ့ၣ်တဖၣ် ခးဃီၤဝဲဒၣ်ဆူအံၣ်စရ့လးကီၢ် ဖဲမဟါတနံၤ အတၢ်ခးဃီၤတဘျီညါအံၤန့ၣ် မ့ၢ်တၢ်မၤကၣ် မ့ၢ်တၢ်မၤဆၢကဒါက့ၤဝဲ အံၣ်စရ့လးလၢဒိသံဝဲဒၣ် အသုးခိၣ်သုးနၢ်လၢ Syria အကီၢ်ပူၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, အံၣ်စလါအတၢ်ဒီသဒၢသုး Iran န့ၣ် အဝဲပာ်ဖျါထီၣ်ဝဲဒၣ်လၢ ခးဝဲဒၣ် drone, drone ဝံၤဘျီန့ၣ်ဒီး ကျိချံပှၤသၣ် တဘျုးဖျၢၣ်ညါတဲဝဲ လၢစံးဘျုးယိၤ တၢ်ကစီၣ်တဲဝဲဒၣ်ဒ်န့ၣ် အဖျၢၣ်တဘျုးဆံညါ ခးဃီၤဝဲဒၣ်ဆူအံၣ်စရ့လးကီၢ် ဖဲမဟါတနံၤဖဲ 13 4 2024 မ့မ့ၢ်လၢအံၣ်စရ့လးတကပၤဃီန့ၣ်ဒီး တဲဝဲဒၣ် drone န့ၣ် ကအိၣ်အါန့ၢ်ဒံးအဘ့ၣ်လၢအကယၤညါ, ဝံၤဘျီန့ၣ်လၢ Iraq တကပၤဃီန့ၣ်ဒီး Iraq အထံကီၢ်တၢ်ဒီသဒၢသ့ၣ်တဖၣ်န့ၣ် အဝဲတဲဝဲဒၣ် drone ဒီဒူၣ် ဟဲယူၤကပာ်ဝဲဒၣ် Iraq အကီၢ်တဲဝဲ, ဒီး drone သ့ၣ်တဖၣ်အံၤန့ၣ် ဟးထီၣ်ဝဲဒၣ်လၢ Iran အကီၢ် ဝံၤဘျီန့ၣ် ဟဲယူၤကပာ်ဝဲဒၣ် Iraq အကီၢ်ဖီခိၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲ Iraq ပှၤဘၣ်မူဘၣ်ဒါတဲဝဲဒၣ် drone သ့ၣ်တဖၣ်အံၤန့ၣ် ဘၣ်တဘၣ် လဲၤကတုၤလၢအံၣ်စရ့လးအကီၢ်န့ၣ် ကဘၣ်သူတၢ်ဆၢကတီၢ်တဘျုးနၣ်ရံၣ်ညါ, ဒီးမ့ၢ်လီၤ ကီၢ်ခံဘ့ၣ်န့ၣ်လီၤ ဘၣ်ယၤကၠီၤကၠိလိာ်သး အကံလိအါန့ၢ်ဒံး 1500 ညါသု လီၤဂာ်ဘၣ်ယၤ, အဃိသတးဒီးန့ၣ်ဒုး drone ဒုးယူၤဝဲဒုးကဘၣ်တကၠိဖိညါစဲဃဲၤလီၤ. အဝဲန့ၣ် လၢ Iraq တကပၤ ပာ်ဖျါထီၣ်ဝဲဒၣ်ဒ်န့ၣ်, မ့မ့ၢ်လၢအံၣ်စရ့လးအ television channel 12 န့ၣ် အဝဲဒၣ်ပာ်ဖျါစ့ၢ်ကီးဝဲတဲဝဲဒၣ် drone တနီၤန့ၣ် ဟဲတချုးတုၤလၢအံၣ်စရ့လးအကီၢ်ဒံးဘၣ်န့ၣ်ဒီး လီၤတဲာ်ကွံာ်ဝဲဒၣ်ဖဲ Syria အကီၢ်တနီၤ, လီၤတဲာ်ကွံာ်စ့ၢ်ကီးဝဲဒၣ်ဖဲ Jordan အကီၢ်တနီၤ, အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ်, မ့မ့ၢ်လၢ Iran တခီန့ၣ်ဒီး အဝဲပာ်ဖျါထီၣ်ဝဲဒၣ်စ့ၢ်ကီးတဲဝဲဒၣ်လၢပသုးမုၢ်ဒိၣ် ပအံၣ်စလါတၢ်ဒီသဒၢသုးမုၢ်ဒိၣ်အံၤန့ၣ် ပခးကၠိဃီၤဝဲဒၣ် အံၣ်စရ့လးအကီၢ်, အဝဲအံၤမ့ၢ်ဝဲဒၣ် ကျိချံပှၤသၣ်တိခိၣ်တဘျီ, ယိၤတဲဝဲ ဆူၣ်ရဲၣ် တိခိၣ်တသိး တိခိၣ်တကရူၢ် လၢအဝဲ ဘၣ်တၢ်ခးဃီၤဝဲဒၣ်ဆူအံၣ်စရ့လးအကီၢ်န့ၣ်လီၤ. အဝဲန့ၣ်ဒုးမၤကၣ်ကဒါက့ၤဝဲဒၣ်လံ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢအပူၤကွံာ်န့ၣ်ဒီး Iran သနာ်က့ အဝဲပာ်ဖျါထီၣ်ဝဲဒၣ်ဒူဒူဟ့ဟ့လီၤ လၢ TV ပူၤ လၢတၢ်ကစီၣ်ပူၤကိးမုၢ်နံၤဒဲးလီၤ. စးထီၣ်မ့ၢ်လၢအံၣ်စရ့လးလဲၤခးသံအပှၤလၢ Syria ကီၢ်န့ၣ် ဖဲလါအ့ဖြ့ၣ်ထီၣ် 1 သီ ဖဲအပူၤကွံာ်န့ၣ် ဒ်သိးလၢယတဲအသိးလီၤ အခိၣ်အနၢ်န့ၣ် သံဝဲဒၣ်ခဲလၢာ်နွံဂၤ သုးခိၣ်ဖးဒိၣ်သံခံဂၤ ဘၣ်ဃးဒီးတၢ်ဂ့ၢ်တခါန့ၣ် အံၣ်စရ့လးဒုးတအၢၣ်လီၤစ့ၢ်ကီးဘၣ် ဒီးတသမၢစ့ၢ်ကီးဝဲဒၣ်ဘၣ်. ဒီး Iran အခၢၣ်စးလၢအအိၣ်ဝဲဒၣ်လၢ UN န့ၣ် အဝဲပာ်ဖျါထီၣ်ဝဲ တဲဝဲဒၣ်အံၣ်စရ့လးမ့ၢ်မၤကဒီးသကဲးပဝးဒ်အံၤတဘျီန့ၣ် တဲဝဲဒၣ်လၢကဒိးန့ၢ်ဘၣ်တၢ်မၤကၣ်ကဒါက့ၤလၢ Iran ဆူၣ်န့ၢ်ဒ်အံၤဒ် တဲဝဲဒၣ် ခီပညီနမ့ၢ်မၤထီၣ်နသကဲးပဝးကဲတဘျီကဒီးန့ၣ် ပကမၤကၣ်နၤအါန့ၢ်ဒ်အံၤန့ၣ်လီၤ. မ့မ့ၢ်လၢအမဲရကၤတကပၤခီန့ၣ် အဝံသးစူၤ အဝဲဟ့ၣ်ပလီၢ်စ့ၢ်ကီးဝဲဒၣ်အမဲရကၤ Iran န့ၣ် ဟ့ၣ်ပလီၢ်စ့ၢ်ကီးဝဲဒၣ်အမဲရကၤ တဲဝဲမၤဘူးဒီးအံၣ်စရ့လးတဂ့ၤ မၤမ့ၢ်ယံၤ, မၤမ့ၢ်ယံၤ အခီပညီန့ၣ်ဒီး နမ့ၢ်တဘၣ်သးပၣ်ဃုာ်ပၣ်ဂီၢ်လၢပှၤကျါဘၣ်န့ၣ် မၤမ့ၢ်ယံၤဒီးအံၣ်စရ့လးတက့ၢ်. ဝံၤဘျီန့ၣ် တမံၤဂ့ၤတလါဂ့ၤ Iran အဝဲဒၣ်အခၢၣ်စးလၢ UN န့ၣ်ဒီးပာ်ဖျါထီၣ်ဝဲ တဲဝဲဒၣ်အဝဲအံၤန့ၣ် ခီပညီတၢ်ခးကွံာ်ဝဲဒၣ် အံၣ်စရ့လးအကီၢ်တဘျီညါအံၤန့ၣ် ပကပာ်တ့ၢ်မးလၢအဝဲအံၤ မ့ၢ်တၢ်မၤကၣ်လံန့ၣ်လီၤ. အတၢ်ခါအံၤဒုးမ့မ့ၢ်ကန့ၣ်ဒုး ဒ်သိးဒီး Iran အခၢၣ်စးလၢ UN ပာ်ဖျါဝဲဒၣ်န့ၣ် ကမ့ၢ်တၢ်မၤကၣ် ကမၤတၢ်တၢ်ဝဲထဲထဲအံၤလီၤ. အခီပညီန့ၣ်ဒီး ခီဖျိလၢအံၣ်စရ့လးလဲၤခးသံဘၣ်တ့ၢ်လံ အသုးခိၣ်သုးနၢ်သ့ၣ်တဖၣ်အဃိန့ၣ် အဝဲမၤကၣ်ကဒါက့ၤဝဲဆိပာ်စၢၤထဲထဲအံၤ ဒီး drone ဒီးကျိချံပှၤသၣ်သ့ၣ်တဖၣ်န့ၣ်လီၤ ထဲထဲအံၤလီၤ. အဃိသတးဒီးန့ၣ်ဒီး မ့မ့ၢ်လၢအဝဲဒၣ် Joe Biden အမဲရကၤကီၢ်ခိၣ်ဃီန့ၣ် အဝဲဟ့ၣ်ပလီၢ်စ့ၢ်ကီးဝဲဒၣ် Iran ဘၣ်ဃးဒီးတၢ်ခးဃီၤဝဲဒၣ်အံၣ်စရ့လးတဘျီညါအံၤ တဲဝဲဒၣ်တမံၤဂ့ၤတလါဂ့ၤ ပဝဲဒၣ်အမဲရကၤ ပကအိၣ်ဃုာ် ပကအိၣ်တကပၤဃီဒီးအံၣ်စရ့လးန့ၣ်လီၤ. အဝဲန့ၣ်လၢအမဲရကၤတကပၤ အတၢ်ပာ်သူၣ်ပာ်သးဒ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ, အဝဲတဲဝဲပဟဲက့ၤကွၢ်ဝဲဒၣ်က့ၤလၢ Gaza အတၢ်ဒုးလၢအံၣ်စရ့လးဒီး Hamas သ့ၣ်တဖၣ်န့ၣ်ဒီး ခဲအံၤနုာ်လီၤဝဲဒၣ်လၢ လါနွံဘ့ၣ်တဘ့ၣ်လံ. အဃိန့ၣ်ဒီး တဲဝဲလီၢ်ကဝီၤဖဲန့ၣ်န့ၣ် တၢ်ဖ့ၣ်ဆၢသ့ၣ်တဖၣ် ကဲထီၣ်ဝဲဒၣ်အသး တကုၤဘၣ်လီၢ်ကလၤလီၤ. လၢ Lebanon ဒီးလၢ Syria ပှၤသ့ၣ်တဖၣ်န့ၣ် ပှၤလၢအဲၣ်ဘၣ်အဝဲ Hamas သ့ၣ်တဖၣ်န့ၣ်ဒီး ခးကၠိခးဆၢဝဲဒၣ် အံၣ်စရ့လးသ့ၣ်တဖၣ် ပတီၢ်တုၤလၢ Yemen အကီၢ်ဒီးလၢ Iraq အကီၢ်စ့ၢ်ကီး, Yemen အကီၢ်ဘ့ၣ်န့ၣ်အိၣ်စၢၤတလၢသနာ်က့ ခးကီးဝဲဒၣ် Houthi သ့ၣ်တဖၣ်န့ၣ် ခးကီးဝဲကျိဖးဒိၣ် တုၤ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 န့ၣ် ပှၤဂုာ်ကျဲးစၢးခးဝဲဒီယုၢ်ယုၢ်လီၤ တၢ်လီၤတဲာ်နီၤလၢပီၣ်လဲၣ်ပူၤ က့ၤဘၣ်ဘျီလဲၤလီၤတဲာ်လၢ အဝဲဒၣ် ထံကီၢ်လၢအအိၣ်ဘူးဖဲန့ၣ်နီၤ လဲၤတချုးတုၤဘၣ်ဒီးလီၤတဲာ်ဆိလၢတၢ်ဘၢၣ်တီၤကဲန့ၣ်ဒိၣ်က့ၤ ဘၣ်ဆၣ်နာ်က့ဒီး အဝဲတဂုာ်ကျဲးစၢးဝဲသပှၢ်ပှၢ်က့လီၤ. ဝံၤဘျီန့ၣ် လၢအဝဲဒၣ် England ပှၤ security အခိၣ်ကိးဝဲဒၣ်မံၤလၢ Amber Reed အဝံသးစူၤ အကဲဝဲဒၣ် company security အ company တခါ အမံၤလၢ Amber Reed အဝဲပာ်ဖျါထီၣ်စ့ၢ်ကီးဝဲဒၣ် တဲဝဲဒၣ်လၢ อิสราเอลถูกโจมตีด้วยโดรนโดยกลุ่มฮูตีในเยเมน ซึ่งเป็นการสนับสนุนอิหร่าน တဲဝဲဒၣ်လၢအသုဝဲသ့ၣ်တဖၣ် လၢ Houthi တကပၤ အဝဲခးကၠိဃီၤစ့ၢ်ကီးဝဲဒၣ် drone မ့ၢ်ဝဲဒၣ်တၢ်ဆီၣ်ထွဲစ့ၢ်ကီးဝဲဒၣ် Iran အတၢ်ဟူးတၢ်ဂဲၤတဘျီညါအံၤစ့ၢ်ကီးန့ၣ်လီၤ. မ့မ့ၢ်လၢ အဝဲ Houthi တပၤအကျိချံပှၤသၣ်ဒီး ယဆိကမိၣ်သးအံၣ်စရ့လးတပျံၤဝဲဒၣ်ထဲန့ၣ်တၢ်ဘၣ်. ဘၣ်မနုၤအဃိသတးလဲၣ် အိၣ်တၢ်ယံၤ အတၢ်န့ၣ်ဒ်သိးယတဲဖဲမုၢ်ကီၢ်န့ၣ်လီၤ. ဟဲဒီးလီၤတဲာ် ဟဲဒီးလီၤတဲာ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်အံၣ်စရ့လးအ television နီၣ်ဂံၢ် 12 န့ၣ် ပာ်ဖျါထီၣ်ဝဲဒၣ်လၢအမဲရကၤအကဘီဒုးသုး ဒီးအဲကလံးအကဘီဒုးသုး တဲဝဲဒၣ် ကီၢ်ခံဘ့ၣ်အကဘီဒုးသုးအံၤန့ၣ် အသုဝဲသ့ၣ်တဖၣ် မ့ၢ်စ့ၢ်ကီးဝဲဒၣ်ပှၤလၢ အဒီသဒၢစၢၤဝဲဒၣ်အံၣ်စရ့လး အထံအကီၢ် ဒ်သိးဒီး Iran အ drone သ့ၣ်တဖၣ်သုဟဲတတုၤလၢအံၣ်စရ့လးအကီၢ်တဂ့ၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢ England ဒီးအမဲရကၤ အကဘီဒုးသုးသ့ၣ်တဖၣ်န့ၣ် ခးလီၤတဲာ်ကွံာ်ဝဲဒၣ် Iran အ drone လီၤတဲာ်တနီၤနီၤန့ၣ်လၢ Syria အကီၢ် တနီၤနီၤန့ၣ်ဒီးလီၤတဲာ်ဝဲဒၣ်လၢ Iraq အကီၢ်ပူၤစ့ၢ်ကီး အဝဲန့ၣ် ပှၤလၢအပာ်ဖျါထီၣ်တၢ်တဂၤန့ၣ် မ့ၢ်ဝဲဒၣ်ပှၤဘၣ်မူဘၣ်ဒါလၢအမဲရကၤတဂၤ ဘၣ်ဆၣ်နာ်က့ဒီးတပာ်ဖျါဝဲဒၣ်ဘၣ်. မ့ၢ်ကဘီယူၤန့ၣ် ဝံသးစူၤမ့ၢ် drone န့ၣ် လီၤတဲာ်ပှဲၤဘ့ၣ်ပှဲၤဘ့ၣ်လဲၣ်. မ့မ့ၢ်လၢအံၣ်စရ့လးအတၢ်ဒီသဒၢဝဲၤကျိၤခိၣ် Daniel Hagari န့ၣ် အဝဲပာ်ဖျါထီၣ်ဝဲဒၣ် အဝံသးစူၤတမ့ၢ်တၢ်ဒီသဒၢဝဲၤကျိၤခိၣ်ဘၣ်, အသုးခိၣ်ပှၤ အသုး အံၣ်စရ့လးသုးမုၢ်ဒိၣ်ပှၤကတိၤတၢ်ပၢဃီ အဝဲပာ်ဖျါထီၣ်ဝဲတဲဝဲဒၣ် စးထီၣ်လၢပသ့ၣ်ညါဘၣ်တၢ်ကစီၣ်လၢ Iran ကမၤကၣ်ပှၤန့ၣ် ခါခါအံၤန့ၣ် တဲဝဲဒၣ် ပထံပကီၢ်ဒီတဘ့ၣ်အပူၤန့ၣ် ပအိၣ်ဒီးတၢ်ပလီၢ်ပဒီလၢအပတီၢ်ထီကတၢၢ်လီၤ တဲဝဲ. ပအိၣ်စ့ၢ်ကီးဒီးတၢ်ကတဲာ်ကတီၤဃာ် ပကျိချံပှၤသၣ်လၢကဒီသဒၢပခူပဝ့ၢ်သ့ၣ်တဖၣ် လၢအပတီၢ်ထီကတၢၢ်လီၤ. အခီပညီ ပမ့ၢ်ဘၣ်တၢ်မၤကၣ်ပှၤလၢ Iran တကတီၢ်ဃီလၢကျိချံဟဲဃီၤဂီၢ်မုၢ်ဂီၢ်ပၤန့ၣ် ပအိၣ်ဒီးတၢ်ဒီသဒၢပာ်စၢၤလံ, ပကတဲာ်ကတီၤဃာ်ပသးပာ်စၢၤလံန့ၣ်လီၤ. မ့ၢ်ဝံၤဘျီန့ၣ်ဒီးလၢအဝဲ အံၣ်စရ့လး အကီၢ်ခိၣ် Benjamin Netanyahu န့ၣ်ဒီး အဝဲကိးအိၣ်ဖှိၣ်ဝဲဒၣ် အပဒိၣ်ပပှၢ်ဘၣ်ဃးဒီးဒုးယၤ တၢ်လၢအဝဲအသုဝဲသ့ၣ်တဖၣ်ဒုးဝဲဒၣ်ဒီး Hamas တၢ်ဒုးစးထီၣ်န့ၣ် အဝဲဒုးအိၣ်ထီၣ်ဝဲဒၣ်အပဒိၣ်တဖု ဒုးယၤအပဒိၣ် အဃိသတးဒီး အဝဲကိးဖှိၣ်ဝဲဒၣ်အဒုးယၤပဒိၣ်တဖုန့ၣ် ထံၣ်လီၤတၢၣ်ပီၣ်သကိးဝဲဒၣ်အသးလၢ Tel Aviv အဝ့ၢ်န့ၣ်လီၤ. ဝံၤဘျီန့ၣ်ဒီး အံၣ်စရ့လးတကပၤသနာ်က့ ပာ်ဖျါထီၣ်ဝဲဒၣ်လၢ အသုဝဲအထံကီၢ်န့ၣ် siren သီၣ်ဝဲဒၣ်တကုကီၢ်ဒီတဘ့ၣ်ပူၤလီၤ. အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်ပလီၢ် အပှၤထံဖိကီၢ်ဖိတခါ လၢပကီၢ်အံၤန့ၣ် ကဒိးဘၣ် ပကတဲတ့ၢ်မး ကျိချံပှၤသၣ်မနုၤမတၤကဟဲလီၤတဲာ်လၢပကီၢ်ပူၤ အဃိသတးဒီးန့ၣ် တဲဝဲဒၣ်ထံဖိကီၢ်ဖိသ့ၣ်တဖၣ်မ် သုကအိၣ်လၢတၢ်ဒီသဒၢအလီၢ်တက့ၢ်. စံၣ်အိၣ်လၢဖီၣ်ပူၤလၢ အဝဲဒၣ်တၢ်လီၢ်လၢပဒိၣ်မၤဃာ်ဝဲဒၣ်န့ၣ် တၢ်လီၢ်လၢအဝဲ siren သီၣ်သ့ၣ်တဖၣ်န့ၣ် မ့ၢ်တၢ်လီၢ်လၢဘၣ်တဘၣ် ကျိချံပှၤသၣ်သ့ၣ်တဖၣ် ကဟဲလီၤတဲာ်အလီၢ်န့ၣ်လီၤ. မ့ၢ်ဘၣ်ကွၢ်ကဒါက့ၤလၢအဂၤ တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ်ကီၢ်လၢအဂုၤအဂၤတစှၤန့ၢ်ဒံးခံဘ့ၣ်ဘၣ် ပာ်ဖျါထီၣ်ဝဲဒၣ်လၢ ဒ်သိးဒီး အံၣ်စရ့လးမ့ၢ်ဂ့ၤ ဒ်သိးဒီး Lebanon မ့ၢ်ဂ့ၤ အသုဝဲသ့ၣ်တဖၣ်န့ၣ် ပံးဃာ်ဝဲဒၣ်အကီၢ်အမူကပိာ်လိၤ ခီပညီန့ၣ် တအဲၣ်ကဘီယူၤသ့ၣ်တဖၣ်ယူၤထီၣ်ယူၤလီၤနီတဘ့ၣ်ဘၣ်န့ၣ်လီၤ. မ့မ့ၢ်လၢ Jordan ခီန့ၣ် အသုဝဲပံးဃာ်စ့ၢ်ကီးဝဲ အမူကပိာ်လိၤစ့ၢ်ကီး အခီပညီန့ၣ် ကျိချံပှၤသၣ် drone အမနုၤမတၤမ့ၢ်ဟဲယူၤကပၤအသုဝဲသ့ၣ်တဖၣ် အကီၢ်ဖီခိၣ်န့ၣ် ခးလီၤတဲာ်ကွံာ်ဝဲဒၣ်က့လီၤ. ဘၣ်မနုၤအဃိသတးလဲၣ် ဘၣ်ယိၣ်ဝဲဒၣ်လၢအတၢ်န့ၣ် တလဲၤတလၢအကီၢ်ဘၣ်ဒီး တၢ်ကဟဲလီၤတဲာ်ဘၣ်ဖုးလၢအကီၢ်ပူၤ အဃိသတးဒီးန့ၣ် အဝဲအိၣ်ဒီးတၢ်ဘၣ်ယိၣ်စ့ၢ်ကီး Jordan န့ၣ် အသုဝဲသ့ၣ်တဖၣ်န့ၣ် တဲဝဲဒၣ်ကတီၤဃာ်ဝဲဒၣ် ကျိချံပှၤသၣ်လၢကခးလီၤတဲာ်ဝဲဒၣ် တမံၤလၢ်လၢ်မ့ၢ်ဂ့ၤ မ့ၢ်ကဘီယူၤ မ့ၢ် drone မ့ၢ်မတၤဒ်လဲၣ် ဆၢကတီၢ်နၣ်ရံၣ်ဖဲန့ၣ်န့ၣ် ဖဲပံးဃာ်ဝဲဒၣ်မူကပိာ်လိၤအဆၢကတီၢ်ခါန့ၣ် တၢ်မ့ၢ်ဟဲယူၤတမံၤမံၤန့ၣ် ကဘၣ်တၢ်ခးလီၤတဲာ်ကွံာ်အီၤခဲလၢာ်န့ၣ်လီၤ. ဒီးတဲဝဲဒၣ်ဖဲပပံးဃာ်ပမူကပိာ်လိၤအဆၢကတီၢ်ခါန့ၣ် တၢ်မ့ၢ်ဟဲယူၤတမံၤမံၤ ပကပာ်တ့ၢ်မးလၢအဝဲန့ၣ် မ့ၢ်တၢ်လုၢ်သ့ၣ်ခါပတာ်ဝဲပထံပကီၢ်အတၢ်သိၣ်တၢ်သီ အဃိသတးဒီး ပကခးလီၤတဲာ်ကွံာ်အီၤခဲလၢာ်န့ၣ်လီၤ. တမံၤဂ့ၤတလၢ်ဂ့ၤန့ၣ်ဒီး တဲဝဲဒၣ်လၢ Iran ဒီးပှၤန့ၣ်ဒုးတဲဝဲပတၢ်ဖံးဆၢမ့ၢ်တအိၣ်ဘၣ်ဘၣ်ဆၣ်နာ်က့ မ့မ့ၢ်လၢအကျိချံပှၤသၣ်မ့ၢ်ဟဲယူၤကပၤလၢပဖီခိၣ်ယဲဒုး ပတူၢ်လိာ်တန့ၢ်စ့ၢ်ကီးဘၣ်န့ၣ်လီၤ. အဝဲန့ၣ်ဒီးတၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤမ့ၢ်ဝဲ Iran အတၢ်မၤကၣ်ကဒါက့ၤအံၣ်စရ့လးလံ. မ့မ့ၢ်ဒ်သိးဒီးယတၢ်ပဲာ်ထံနီၤဖးန့ၣ်ဒုး ပမ့ၢ်ဘၣ်ကနၣ်လၢ Iran အကီၢ်ခိၣ်ကီၢ်နၢ်ပဒိၣ်ပပှၢ်သ့ၣ်တဖၣ်တဲလီၤတၢ်လၢအပူၤကွံာ်န့ၣ်ဒုး ကြၢးဘၣ်လၢကဘၣ်မၤဝဲဒၣ်ဆူန့ၣ်ဒံး ဘၣ်ဆၣ်သနာ်က့ဒီး ဒီးဂ့ၤက့လီၤ. မၤကၢ်အံၤဒီးဂ့ၤလၢအံၣ်စရ့လးအဂီၢ်က့လီၤ. ဘၣ်မနုၤအဃိသတးလဲၣ် အံၣ်စရ့လးတၢ်အဒုၣ်ဒါအါက့ဒီး မ့ၢ်မၤဝဲဒၣ်အါန့ၢ်တီၢ်န့ၢ်ဒုး ယဆိကမိၣ်သးဒုး ကဘၣ်နးတစဲးဖိက့ တမံၤဂ့ၤတလၢ်ဂ့ၤဒီး စၢ်ပၠးဝဲဒၣ်ထဲထဲန့ၣ်ဆိပာ်စၢၤလီၤ. သူဝဲဒၣ် drone ဒီးကျိချံပှၤသၣ်တနီၤ မ့မ့ၢ်လၢအဝဲ X အပူၤန့ၣ် ပထံၣ်ဘၣ်လၢ ပှၤ post လီၤဝဲဒၣ် video clip သ့ၣ်တဖၣ်န့ၣ် အိၣ်ဒီဒူၣ်စ့ၢ်ကီး ဖဲ Iran အဝဲခးဃီၤဝဲဒၣ် ကျိချံဖးဒိၣ်လၢအံၣ်စရ့လးအကီၢ်ဆၢကတီၢ်ခါန့ၣ် ပှၤ Hezbollah သနာ်က့ဂဲၤကလံၣ်လဲၤလူၤက့လီၤ. ခးတြီဝဲ ခးဃီၤဝဲဒၣ်တဘျီဃီက့လီၤ လၢအံၣ်စရ့လးကီၢ်န့ၣ် အန့ၣ်တဖုနာ်က့န့ၣ် အိၣ်ဝဲတသ့ဆိၣ်ဝဲတသ့ဘၣ်. ဒီးလၢညါတဝီတၢ်ကစီၣ်ဒုးတဲဝဲဒၣ်လၢအံၣ်စရ့လး ကလဲၤစ့ၢ်ကီးအီၤတုၤလၢ အဝဲ Lebanon အကီၢ်ပူၤညါ ယတထံၣ်မၤဝဲဒၣ်ဒံးဘၣ်. ယအိၣ်ခိးကွၢ်က့ၤမ့ၢ်ကပၢၤဝဲဒၣ်ဆံးယံာ်လဲၣ်. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်လၢမုၢ်တဂီၤညါအံၤန့ၣ်လီၤ. တမံၤဂ့ၤတလၢ်ဂ့ၤ ယဆိကမိၣ်သးပကဘၣ်ခိးကွၢ်တၢ်အိၣ်သး တၢ်လီၤတိၢ်တၢ်လီၤဆီမ့ၢ်အိၣ်ဒီး ယကဒုးသ့ၣ်ညါတံၤသကိးသ့ၣ်တဖၣ် ဘၣ်ဃးဒီးတၢ်ဟူးတၢ်ဂဲၤလၢန့ၣ်တကပၤစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤတၢ်ကစီၣ်လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.